ဂီၤနံၤဟါနၤလၢဒီပုၢ်ဝဲၢ်မိၢ်ပၢ်သးသမါခဲလၢာ် ပာ်ဖျါန့ၢ်သုတၢ်ကစီၣ်တခါ အဝဲကရံၣ်နံၣ်မၤန့ၢ်ဝဲဒၣ် သုးမီၤစိရိၤအတၢ်စုကဝဲၤသ့ၣ်တဖၣ်န့ၣ်လီၤ. ကရံၣ်နံၣ်တၢ်ပၢၢ်ဆၢသ့ၣ်တဖၣ် ပာ်ဖှိၣ်သး PDF အိၣ်ဝဲဒၣ်လၢ အဝဲမိၢ်ဘျဲကီၢ်ဆၣ်လၢ ကရံၣ်နံၣ်ဒီးယိၤကီၢ်စဲၣ်အဆၢဖဲန့ၣ်မး ဖဲန့ၣ်လဲၤခးဝဲဒၣ် ဒုးလိာ်သးဒီးသုးမီၤစိရိၤ ဒီးသုးမီၤစိရိၤန့ၣ် သံကွံာ်ဝဲဒၣ်ပှၤ 20 ဘျဲၣ်မး ဒီးကရံၣ်နံၣ်မၤန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ် ဒီးဒီးထဲန့ၣ်လီၤ. အဃိသတးဒီး အခဲလၢကရံၣ်နံၣ်တပၤစ့ၢ်ကီး မၤန့ၢ်သုးမီၤစိရိၤအစုကဝဲၤ သုးမီၤစိရိၤသံ ဒီးလၢကညီကီၢ်စဲၣ်တပၤစ့ၢ်ကီး သံဝဲ ဒီးလၢကီၢ်စဲၣ်ဂၤစ့ၢ်ကီး သံစ့ၢ်ကီးဝဲန့ၣ်လီၤ. အဃိသတးပကွၢ်လၢသုးမီၤစိရိၤသ့ၣ်တဖၣ်န့ၣ် အတၢ်သူၣ်ဆူၣ်သးဂဲၤလၢတၢ်ဒုးတၢ်ယၤပူၤန့ၣ်တအိၣ်လၢၤဘၣ်. ကလုာ်ဒူၣ်သ့ၣ်တဖၣ်န့ၣ် ခီဖျိလၢ အဲၣ်ဘၣ်ပှၤကလုာ်ဒူၣ်ဝဲဒၣ်တၢ်မၤ သံမၤဝီတန့ၢ်လၢၤဘၣ်အဃိသတးဒီး အဝဲသ့ၣ်တဖၣ်ပၢၢ်ဆၢလၢသူၣ်လီၤသးအဃိသတးဒီး တၢ်ဖံးတၢ်မၤသ့ၣ်တဖၣ်လဲၤထီၣ်လဲၤထီဝဲန့ၣ်လီၤ. ပထံၣ်ဘၣ်လၢကရံၣ်နံၣ်သ့ၣ်တဖၣ်စ့ၢ်ကီးမၤန့ၢ်စ့ၢ်ကီး စုကဝဲၤဒီးဒီးထဲန့ၣ်လီၤ. တၢ်ဘျုးထဲအံၤလီၤ.